ဒီပုၢ်ဝဲၢ်သ့ၣ်ခဲအံၤန့ၣ် ယက update ဝဲဒၣ်သုစ့တၢ်မၤစၢၤလၢပထၢဝဲဒၣ်လၢဒီပုၢ်ဝဲၢ်ဖးဝ့ဒီးအဟံၣ်ဖိဃီဖိအဂ့ၢ်ဒၣ်ဝဲ, ဒီးယကတိၤသကိးတၢ်ဒီးအနီၢ်ကစၢ်မုၢ်ကၢၢ်ဝံၤလံနီၤ, ယတဲပျးအီၤလၢပထၢဝဲဒၣ်စ့အဂ့ၢ်ဝဲအံၤ, ဒီးပန့ၢ်ဘၣ်ဝဲဒၣ်စ့အါလဲၣ်အဂ့ၢ်, ဒီးပကတိၤဝဲဒၣ်တၢ်ဂ့ၢ်မနုၤသ့ၣ်န့ၣ် ဒုးသ့ၣ်ညါစ့ၢ်ကီးဝဲဒၣ်သုနီၤ. အဆိကတၢၢ်ဒၣ်ဝဲန့ၣ် ယအဲၣ်ဒိးစံးဘျုးဝဲဒၣ်သုဝဲကိးဒံကိးနီၢ်ဂၤဒဲးနီၤ, လၢသုဃိဒၣ်ဝဲ လၢသုစု အဝဲန့ၣ်တၢ်သးအိၣ်အဃိဒၣ်ဝဲန့ၣ်နီၤ, ပတၢ်တိာ်ပာ်လၢပကထၢဝဲဒၣ်ခံမီၢ်ယဲၢ်ပီၢ်ဝဲန့ၣ် လၢထီၣ်ပှဲၤထီၣ်ဝဲဒၣ်လၢတနံၤဃီအတီၢ်ပူၤအဃိန့ၣ် စံးဘျုးဘၣ်ဝဲဒၣ်သုတပှၢ်တၢၢ် လၢသုတၢ်သူၣ်အိၣ်သးအိၣ်ဒၣ်ဝဲနီၤ. ဒီးယသ့ၣ်ညါဝဲဒၣ်လၢသုနီၢ်ကစၢ်ဒၣ်ဝဲန့ၣ်နီၤ, သုတၢ်ကွၢ်ဆၢၣ်မဲာ် သုတၢ်လဲၤခီဖျိ သုတၢ်ကီတၢ်ခဲကအိၣ်, ဘၣ်ဆၣ်ဒီးသုဒိသူၣ်ဒိသး ဒီးသုသူၣ်ကညီၤသးကညီၤတၢ်ဒီး ကွၢ်လၢ သုမၤန့ၢ်မၤသ့န့ၣ် သုဟ့ၣ်လီၤဝဲဒၣ်အဃိန့ၣ် အဒိၣ်ဂ့ၤအဆံးဂ့ၤန့ၣ် အသွါတအိၣ်ဘၣ်နီၤ. သုဟ့ၣ်ဝဲဒၣ်တၢ်အဃိန့ၣ်နီၤ, သုစုဒၣ်ဝဲန့ၣ်နီၤ, အဝဲန့ၣ် ကဘၣ်ဆိၣ်ဂ့ၤဝဲဒၣ်ကိးဂၤဒဲးလီၤ. သုတၢ်ဖံးတၢ်မၤသ့ၣ်ဒီးသုတၢ်တိာ်ပာ်သ့ၣ်န့ၣ်နီၤ, ကလၢထီၣ်ပှဲၤထီၣ်ဝဲဒၣ်နီၤ. ဒီးဒ်သုဟ့ၣ်ဝဲဒၣ်အသိးန့ၣ် သုကဒိးန့ၢ်ဘၣ်က့ၤဝဲဒၣ်အစးသ့ၣ်တဖၣ်အစးနီၤ. တၢ်ဝဲန့ၣ်န့ၣ်နီၤ, မ့ၢ်ဝဲဒၣ်တၢ်ဆၢဂ့ၤဆၢဝါဒီး မ့ၢ်ဝဲဒၣ်တၢ်တမံၤလၢ ကစၢ်ယွၤအဲၣ်ဒိးဝဲဒၣ်နီၤ. ဖဲလၢပမူခါန့ၣ်နီၤ, ပကဘၣ်မၤစၢၤဝဲဒၣ် ပှၤမုၣ်ကမဲဖိဃဲပှၤလီၤဒ့လီၤတီၤမ့ၢ်ဧါနီၤ. အဃိန့ၣ် သုဝဲသ့ၣ်တဖၣ်န့ၣ် သုမ့ၢ်ဝဲဒၣ်ပှၤလၢသူၣ်အိၣ်သးအိၣ်ဒၣ်မ့ၢ်နီၤ. ကဲ တၢ်မၤစၢၤတဝဲန့ၣ် ဟဲဝဲဒၣ်လၢ Zelle န့ၣ်နီၤ, 12 ဂၤ, ဒီးအနီၣ်ဂံၢ်သ့ၣ်တဖၣ်ဒီး ယ update ဃာ်ဝဲဒၣ်နီၤ, က့ဆံးအါဆံးအါန့ၣ် ယကွဲးလီၤ update ဝဲဒၣ်လၢ post အခီၣ်ထံးကတၢၢ်တခါဖဲန့ၣ် နလဲၤကွၢ်ဖဲန့ၣ်နီၤ, အိၣ်ဝဲဒၣ်လီၤ. ဒီးလၢ Facebook န့ၣ်တဂၤ, ဒီးလၢ Walmart န့ၣ် ဒီပုၢ်လၢခွါလၢအဆှၢခီဖျိ Walmart န့ၣ်တဂၤနီၤ, ဒီးလၢ chat န့ၣ်နီၤ, ဟဲတုၤဝဲဒၣ် အဝဲန့ၣ် ပှၤဆှၢဝဲဒၣ် chat ဒံးခံဘ့ၣ်နီၤ, ယတ deposit ဒံးဘၣ် ယမၤနီၣ်ဃာ်ဆိဒံးလီၤနီၤ. အဝဲန့ၣ်တဘ့ၣ်န့ၣ်တပီၢ်, အဝဲတဘ့ၣ်န့ၣ်ခံပီၢ်ဒၣ်ဝဲ, ဒီးပှၤလၢဟ့ၣ်နီၢ်ကစၢ်န့ၣ် ဒိးန့ၢ်ဘၣ်န့ၣ် အိၣ်တဂၤဒံးလီၤ 50, ဒီးအိၣ်ဒံးအဝဲခံဂၤသၢဂၤလၢပှၤလၢအဲၣ်ဒိးဟ့ၣ်နီၤ, ဘၣ်ဆၣ်ဒီး ယမ့ၢ်ထံၣ်ဒီးအဝဲသ့ၣ်နီၢ်ကစၢ်မး ယကသ့ၣ်ညါဘၣ်ဝဲဒၣ်နီၤ. ဒီးလၢအဝဲန့ၣ် Zelle ဒၣ်ဝဲန့ၣ်နီၤ, 51 ဂၤ, တပီၢ်တဂၤ, ခံပီၢ် 51 ဂၤ, 51 ဂၤ, 51 ဂၤနီၤ, တပီၢ်တဂၤ, သၢပီၢ် 51 ဂၤ, တပီၢ်တဂၤ, ခံပီၢ်တဂၤ, တပီၢ်ယဲၢ်ဘးတဂၤ, သၢပီၢ်တဂၤ, 51 ဂၤနီၤ. ဒီးယပာ်ဖှိၣ်ဝဲဒၣ်ခဲလၢာ်ခဲဆ့န့ၣ်နီၤ, အိၣ်ဝဲဒၣ် 2535 dollar ဒၣ်ဝဲနီၤ. ပပာ်လီၤခံမီၢ်ယဲၢ်ပီၢ်နီၤ, ဘၣ်သ့ၣ်သ့ၣ်ကန့ၢ်အါထီၣ်ဒ်အဝဲန့ၣ်တပီၢ်ဘျဲၣ်သ့ၣ်နီၤ, ပကကွၢ်စးကွၢ်နီၤ, မ့ၢ်န့ၢ်အါထီၣ်ဒီး ပကဖၢနုာ်က့ၤဝဲဒၣ်ဖဲခဲလၢာ်ခဲဆ့လီၤနီၤ. အဃိန့ၣ် သုလဲၤကွၢ်ဝဲဒၣ်နီၣ်ဂံၢ်သ့ၣ်တဖၣ် ယ update ဝဲဒၣ်ဖဲန့ၣ်လီၤမ့ၢ်နီၤ. အဒိယပာ်ဖှိၣ်တၢ်မ့ၢ်ကမၣ်ဘၣ်ဖုးဒီး သုတဲပၠးက့ၤယၤနီၤ, သုလဲၤကွၢ်ဒီးအဝဲန့ၣ် ပပာ်ဖှိၣ်တၢ်မ့ၢ်ကမၣ်ဒီးတဲပၠးလိာ်က့ၤသးဒီး ပကဘှီဘၣ်ဝဲဒၣ်. ဒီးမုၢ်ကၢၢ်န့ၣ် တဲသကိးဝဲဒၣ်တၢ်လၢအဝဲန့ၣ် ဒီပုၢ်ဝဲၢ်ခွါဖးဝ့နီၤ, ဒီးခဲခဲအံၤန့ၣ် အဝဲအတၢ်အိၣ်သးဒၣ်ဝဲန့ၣ် ဘၣ်လီၢ်ဘၣ်စးဝဲဒၣ်လၢတစိၢ်တလီၢ်ဖိအဂီၢ်နီၤ. ဒီးတချုးဒံးတဲဒံးတၢ်ဒီးအီၤဘၣ်န့ၣ် လၢမုၢ်ဆါခါန့ၣ် တဲသကိးတၢ်ဒီး ပဒ့ခွါစီၤကိၣ်နီၤ, လၢအမ့ၢ်ဝဲဒၣ်ပှၤလၢအမၤစၢၤအဆိကတၢၢ်တဂၤန့ၣ်မ့ၢ်နီၤ, လၢအဝဲအဃိဒီးပထံၣ်ဘၣ်ဒီးပသ့ၣ်ညါဘၣ်မ့ၢ်ဧါနီၤ. ဒီးအဝဲတဲပၠးစ့ၢ်ကီးဒၣ်တၢ်အိၣ်သးနီၤ, ခီဖျိလၢအဝဲအမါဖိဘူးကဆံလံနီၤ, လါမ့ၤထီၣ်တနွံန့ၣ် due date လီၤ. အဃိသတးန့ၣ် အမ့ၢ်လဲၤတၢ်က့ၤတၢ်ခဲအံၤန့ၣ် တၢ်ကီတၢ်ခဲအိၣ်ထီၣ်သ့, ဘၣ်မနုၤဃိလဲၣ် ဖိသၣ်န့ၣ် အကဟဲအဆၢကတီၢ်ဖဲလဲၣ် အတတဲနၤဘၣ်, ပှၤမ့ၢ်တဲနၤလၢလါမ့ၤနာ်က့ အမ့ၢ်ဟဲလၢလါအ့ဖြ့ၣ်လၢာ်သ့ၣ်သ့လီၤမ့ၢ်ဧါနီၤ. ဒီးတကးဒံးဘၣ်န့ၣ် နကပျီ state န့ၣ်နီၤ, နကလဲၤတၢ်ဆါဟံၣ်ဆါဒၢန့ၣ် နကဘၣ်တီထီၣ်က့ၤဝဲဒၣ်န insurance လၢအသီမ့ၢ်နီၤ. အဃိသတးန့ၣ် အဝဲသ့ၣ်မ့ၢ်ဟဲလၢတၢ်ဘၢၣ်စၢၤဒီးဖိဘူးကဆံကန့ၣ် ကဲထီၣ်တၢ်ကီတၢ်ခဲသ့ဒီး ပဟ့ၣ်ကူၣ်ဝဲဒၣ်လၢအဝဲသ့ၣ်ကအိၣ်ဘၣ်စၢၤဒၣ်ဖဲန့ၣ်, ဒီးတုၤလၢအဖိအိၣ်ဖျဲၣ်ဝဲဒၣ်မ့ၢ်ဝံၤဒၣ်ဝဲန့ၣ်နီၤ, အဝဲသ့ၣ်အဲၣ်ဒိးပျီဖဲလဲၣ်နီၤ, မ့ၢ်အဲၣ်ဒိးဟဲပျီလၢ Minnesota ဒီး ပကကျဲၤန့ၢ်ဝဲဒၣ်အီၤ, ဒီးမ့ၢ်အဲၣ်ဒိးပျီလၢ state ဃၣ်ဃၢၤဒီး က့တၢ်မၤစၢၤဝဲအံၤန့ၣ်နီၤ, ယကဖၢနုာ်ဃာ်လၢလံာ်ဒၢလီၤဆီဆီလၢ ပကဟ့ၣ်လီၤဝဲဒၣ် ပှၤလၢအကမၤစၢၤလၢကဃုဝဲဒၣ်ဟံၣ်ဃီနီၤ. ဘၣ်မနုၤဃိလဲၣ် ပထၢလၢတၢ်ပညိၣ်တခါန့ၣ်အဂီၢ်ဒီး ပကဘၣ်သူလၢတၢ်ပညိၣ်တခါန့ၣ်လီၤနီၤ. နာ်က့တဲသကိးတၢ်ဒီးအဝဲန့ၣ် ဒ့ခွါဖးဝ့န့ၣ် အတဲအမုၢ်ဂၤအိၣ်ဝဲဒၣ်လၢ Minnesota နီၤ, ဒီးတဲဒၣ်အမုၢ်ဂၤန့ၣ်အိၣ်ဒီးအဟံၣ် ဒီးယသံကွၢ်အီၤမ့ၢ်နီၤ, ဘၣ်မနုၤဃိနဟဲအိၣ်ဆိလၢနမုၢ်ဂၤဟံၣ်ကသ့ဧါ, ဘၣ်မနုၤဃိပမ့ၢ်ငါန့ၢ်အီၤဟံၣ်တဘျီဃီဒၣ်လဲာ်န့ၣ် ထီၣ်အိၣ်ဝဲမ့ၢ်ဝံၤဒီးဃုတၢ်မၤမ့ၢ်တဘၣ်ဒ်န့ၣ် တၢ်ကီတၢ်ခဲကစဲးပိာ်ထွဲအခံမ့ၢ်ဧါနီၤ. အဃိန့ၣ်မ့ၢ်အိၣ်ဆိလၢမုၢ်ဂၤဟံၣ်ဒီး ဃုဆိတၢ်မၤ, တၢ်မၤမ့ၢ်န့ၢ်မးန့ၣ် က့လၢပမၤန့ၢ်တခါအံၤ လဲၤပာ်လီၤန့ၢ်အီၤ deposit ဧါနီၤ, လဲၤဟ့ၣ်လီၤန့ၣ် ဟံၣ်လဲၤ 3 တလါကန့ၣ်, ဘျီဒ်န့ၣ် အတၢ်မၤအိၣ်အတၢ်ဟဲနုာ်အိၣ်ဒီး ထီၣ်အိၣ်လၢဟံၣ်ဒီး တလိၣ်ဘၣ်ယိၣ်လၢကဘၣ်စံၣ်လီၤဘၣ်နီၤ, ကကဲထီၣ်က့ၤသးဒ်အံၤအသီတဘျီတဂ့ၤအဂီၢ်န့ၣ်လီၤ. နာ်က့အဝဲတဲဒၣ်လၢတၢ်ကီတၢ်ခဲအိၣ်ဝဲဒၣ်လၢအဝဲအကါန့ၣ် ပှၤတြီၢ်ဒၣ်ယဲၢ်ဂၤလီၤ. နာ်က့ ပှၤအိၣ်ခဲလၢာ်ဒ်န့ၣ် ကအိၣ်လၢဃိးဂၤခဲကၢၤ ဘၣ်မနုၤဃိလဲၣ် အဖိဘၣ်စၢၤယဲၢ်ဂၤဒီး အနီၢ်ကစၢ်ခံဂၤန့ၣ် နွံဂၤလံနီၤ. ဖိမ့ၢ်အိၣ်ဂၤဒီးတဂၤန့ၣ် ကကဲထီၣ်ဃိးဂၤအဃိသတးန့ၣ် အဝဲသ့ၣ်လိၣ်ဘၣ်ဝဲဒၣ် ပှၤလၢကလဲၤဆှၢအီၣ်မ့ၢ်ဂ့ၤနီၤ ကါလၢအဒိၣ်ထီၣ်စဲးမ့ၢ်နီၤ. အဃိသတးန့ၣ် တၢ်တခါန့ၣ်ဒုး ယကဘၣ်တဲသကိးဝဲဒၣ်ဒီး ပဒ့ခွါစီၤကျိၣ်နီၤ မ့ၢ်ပှၤစီၤကိၣ်နီၤ မ့ၢ်ပှၤတဂၤလၢကသးအိၣ်လၢဟဲဆှၢအဝဲသ့ၣ်ဧါ ပကဟ့ၣ်လီၤအဝဲသ့ၣ်လၢ စ့ယဲၢ်ပီၢ်မ့ၢ်နီၤ လၢတၢ်မၤစၢၤကျါ ကါသိလဲမ့ၢ်ဂ့ၤနီၤ ပကဟ့ၣ်လီၤဝဲဒၣ်ကန့ၣ် ဘၣ်မနုၤဃိဘၣ်ဟဲနီၣ်ကါန့ၣ် 16 နၣ်ရံၣ်ဘျဲၣ်ညါမ့ၢ်နီၤ. အဃိသတးန့ၣ် ပကဃုန့ၢ်စၢ်ဝဲကျဲကန့ၣ်နီၤ ဒီးမ့ၢ်ဟဲတုၤဖဲအံၤဒ် မ့ၢ်ဘၣ်ဃးလၢတီထီၣ်တၢ်မၤစၢၤသ့ၣ် ဃုတၢ်မၤသ့ၣ်ဒီး ဖိအကၠိကိးသ့ၣ်ဒုး တၢ်ဒုးန့ၣ်ဒုး ပှၤတဝၢပူၤ resource နီၤ ပှၤမၤစၢၤသ့အိၣ်ဒီးဒူၣ်လီၤမ့ၢ်နီၤ. အဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် update လၢယပာ်ဖျါထီၣ်န့ၢ်သုနီၤ သုတၢ်သံကွၢ်မ့ၢ်အိၣ်န့ၣ် ဝံသးစူၤနီၤ သုဆဲးကျၢယၤသ့နီၤ. ဒီးဒီပုၢ်ဝဲၢ်လၢအသးအိၣ်ဟ့ၣ်ဒံးသ့ၣ်တဖၣ်အီၤဒ်န့ၣ် ယကတဲဘၣ်စၢၤလၢပကပတုာ်ဖဲအံၤလီၤ. ဘၣ်မနုၤဃိလဲၣ် ပမ့ၢ်မၤတၢ်တမံၤဒီး ပပညိၣ်အသိးမ့ၢ်လၢထီၣ်ပှဲၤထီၣ်ဒီး ပပတုာ်လီၤ. ဘၣ်မနုၤဃိ ခါဆူညါသ့ၣ်န့ၣ် ပှၤဂၤလၢကလိၣ်တၢ်မၤစၢၤကအိၣ်ဒံးမ့ၢ်ဧါနီၤ. အဃိသတးန့ၣ် သုပာ်ကီၤဃာ်ဒီးလၢခါဆူညါမးန့ၣ် သုဟ့ၣ်ကဒီးကန့ၣ်သ့ၣ်သ့လီၤမ့ၢ်နီၤ. အဃိန့ၣ် သုသူၣ်အိၣ်သးအိၣ်တၢ်ဒီးသုတၢ်မၤသကိးတဝဲန့ၣ်နီၤ တၢ်တိာ်ပာ်ဝဲအံၤလၢထီၣ်ပှဲၤထီၣ်နီၤ. အဃိန့ၣ် ယစံးဘျုးဘၣ်ဝဲဒၣ်သုကိးဒံးနီၢ်ဂၤဒဲး လၢယသးဒီဖျၢၣ်တဝဲနီၤ ဒီးမ်သုကမၤန့ၢ်အီၤကဲပူၤဒုၣ်ပူၤဒါနီၤ သုစုအတၢ်သးအိၣ်ဝဲအံၤန့ၣ်နီၤ ကစၢ်ယွၤဒၣ်ဝဲကမၤအါထီၣ်က့ၤဝဲဒၣ်နီၤ တၢ်ဆိၣ်ဂ့ၤသ့ၣ်တဖၣ်အစးသ့ၣ်တဖၣ်အစးနီၤ ဒီးသုမ့ၢ်တကဲထီၣ်ပှၤကဲဒိၣ်ဒၣ်လဲာ်န့ၣ် သုတၢ်အိၣ်မူတစိၤဝဲအံၤန့ၣ်နီၤ သုတသးဝံၤလီၤဒိဘၣ်နီတဘျီဘၣ် ခီဖျိလၢသုတၢ်သးအိၣ်ဝဲအံၤအဃိနီၤ အဝဲန့ၣ်တၢ်ဆိၣ်ဂ့ၤန့ၣ် ကလူၤပိာ်ဝဲဒၣ်သုခံတစိၤဒၣ်သးလီၤနီၤ. အဝဲန့ၣ်မ့ၢ်ဝဲဒၣ်နီၤ ယတၢ်စံးဘျုးက့ၤဒၣ်ဒီပုၢ်ဝဲၢ်ကိးဂၤဒဲးလၢအသူၣ်အိၣ်သးအိၣ်တၢ်နီၤ ဒီးတၢ်ဘျုးဖီခိၣ်တၢ်ဘျုးကိးဂၤဒဲးလီၤနီၤ. ယွၤဆိၣ်ဂ့ၤသုနီၤ ဒီးခါဆူညါဒီးတၢ်လိၣ်မ့ၢ်အိၣ်ဒီး ပကမၤသကိးတၢ်နီၤ ဘၣ်မနုၤဃိလဲၣ် ပပှၤတဝၢ ပပှၤကလုာ်လီၤ ပကဘၣ်မၤစၢၤလိာ်သးမ့ၢ်ဧါနီၤ.